ကဲ ကဲ နံၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ, ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တၢ်တနံၤညါအံၤ ယဟံးန့ၢ်ဝဲဒၣ်အတၢ်ကစီၣ်လၢ The Reporter အတၢ်ကစီၣ်တခါ, အဝဲကွဲးလီၤဝဲဒၣ်အတၢ်ကစီၣ်တခါန့ၣ် ပူၤကွံာ်အမံးနံး 10 မး တဝၢ်နီၢ်ဆိဒံးဘၣ်, ကွဲးလီၤဝဲဒၣ်ကိၢ်ကိၢ်လၢၤလၢၤလီၤ. အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်ကကါအံၤ တဲဝဲဒၣ်လၢ Starlink บริเวณชายแดนกะเหรี่ยงไทย ถูกตัดการเชื่อมต่อบางส่วน จับตาปมเชื่อมโยงธุรกิจสแกม หลังสหรัฐเริ่มสอบสวน ส่วนในเขตเมืองใช้งานได้ตามปกติ အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢ Starlink အ connection လၢအအိၣ်သူၣ်လီၤဝဲဒၣ်အသးလၢကညီဒီးယိၤအကီၢ်ဆၢ လၢတၢ်လီၢ်ဘၣ်တတီၤတီၤန့ၣ်ဒီး ဘၣ်တၢ်ဖၠးတဲာ်ကွံာ်ဝဲဒၣ်အ connection ဒီးတဲဝဲဒၣ်တၢ်ဂ့ၢ်တၢ်ကျိၤဝဲအံၤန့ၣ် ဘၣ်တဘၣ်ကလဲၤဘၣ်ထွဲလိာ်အသးဒီး scammer အတၢ်ဂ့ၢ်တၢ်ကျိၤ ဘၣ်မနုၤအဃိသတးလဲၣ် တဲဝဲဒၣ်လၢ scammer န့ၣ် ခဲခါအံၤ အမဲရကၤစးထီၣ်ဃိထံဝဲဒၣ်လံ. မ့မ့ၢ်လၢဝ့ၢ်ပူၤန့ၣ် ဒုးတဲဝဲဒၣ်ဘၣ်တၢ်သူဝဲဒၣ်န့ၢ်ဒံးဒၣ်တၢ်လီၤ. အတၢ်ကစီၣ်ခိၣ်တီလၢတဂီၤညါအံၤ ယကဲးတခါကွဲးလီၤဝဲဒၣ် บริเวณชายแดนกะเหรี่ยงไทย ပတထံၣ်ကြီယိၤတၢ်ကစီၣ်ကွဲးလီၤတၢ်ကစီၣ်အခိၣ်တီကကါအံၤဘၣ်. အါဒၣ်တၢ်တက့ၢ်လၢကွဲးဝဲဒၣ် บริเวณชายแดนไทยพม่า ကွဲးဝဲဒၣ်ကန့ၣ်လီၤ. ဘၣ်ဆၣ်သနာ်က့တနံၤညါအံၤ တဂီၤညါအံၤ The Reporter သူဝဲဒၣ်လၢ ชายแดนกะเหรี่ยงไทย ပှၤကနး The Reporter ကွဲးတၢ်တခါ ယကဲးသံလီၤ. ကညီဒီးပယီၤအကီၢ်ဆၢတဲဝဲဒၣ် ကွဲးကါအံၤကိးဘျီဒဲးနီၤ The Reporter อยากจะให้เขียนแบบนี้ทุกครั้ง ชอบใจมาก พาดหัวข่าวว่าบริเวณชายแดนไทยกะเหรี่ยงนะครับ อันนี้เป็นความภาคภูมิใจของเราชาวกะเหรี่ยง เราอยากจะให้พาดหัวข่าวแบบนี้เลย ไม่อยากจะให้พาดหัวแบบไทยพม่านะ ชายแดนไทยพม่า อยากจะให้พาดหัวข่าวแบบนี้แหละ ชายแดนไทยกะเหรี่ยง โอเค နီၤ မၤလၢယိၤတစဲးဖိ တဲဒၣ်ဝဲစ့ၢ်ထီၣ်. ကဲ တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်တနံၤညါအံၤ 17 12 2025 ပှၤသူ internet လၢအအိၣ်ဝဲဒၣ်လၢကညီဒီးယိၤအကီၢ်ဆၢ လီၤဆီဒၣ်တၢ်ပှၤလၢအသူဝဲဒၣ် Starlink အ connection သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်ကကါအံၤ တဲဝဲဒၣ်ဖဲမဟါတနံၤ လါထီၣ် 16 သီန့ၣ် လၢမုၢ်ဂီၤခီဖဲ 16 သီန့ၣ် Starlink အ connection သ့ၣ်တဖၣ်လၢအအိၣ်ဝဲဒၣ်လၢကီၢ်ဆၢန့ၣ်ဒီး ဘၣ်တၢ်ဖၠးတဲာ်ကွံာ်ဝဲဒၣ်ထံၣ်န့ၣ် လၢလိာ်ညီဃၣ်ဃၣ်တဲဝဲဒၣ် နီၤ လၢမုၢ်ဂီၤခီန့ၣ်အီၤ ဘၣ်တၢ်ဖၠးတဲာ်ကွံာ်ဝဲဒၣ် Starlink အ connection န့ၣ် လၢညီဃၣ်ဃၣ်လီၤ. ဘၣ်ဆၣ်တဲဝဲဒၣ် လၢမုၢ်ဃ့ၢ်လီၤတကပၤန့ၣ် Starlink အ connection ဟဲက့ၤသူန့ၢ်ကဒီးဝဲဒၣ်န့ၣ်လီၤ. အဝဲန့ၣ်ဒီးကွဲးဃာ်ဝဲဒၣ်တိခိၣ်တကမဲာ်ကကါန့ၣ် ဝံၤဘျီန့ၣ် တဲဝဲဒၣ်လၢ Starlink အ connection ဘၣ်တၢ်ဒီၣ်တဲာ်ကွံာ်ဝဲဒၣ်တဘျီအံၤန့ၣ် မ့ၢ်ဝဲဒၣ်တၢ်လီၢ်လၢအအိၣ်ဝဲဒၣ်လၢကညီကီၢ်တကပၤလီၤ. လီၤလီၤဆီဆီတဲဝဲဒၣ်တၢ်လီၢ်အဝဲန့ၣ် လၢဝ့ၢ်ပူၤ ခီနီၤ တဲဝဲဒၣ် ชายแดนรัฐกะเหรี่ยง လၢကညီကီၢ်လီၤ ในเขตเมืองและรัฐอื่นๆ ยังสามารถใช้งานได้ตามปกติ မ့မ့ၢ်လၢဝ့ၢ်ပူၤ ဒီးလၢတၢ်လီၢ်အဂုၤအဂၤသ့ၣ်တဖၣ်န့ၣ် ပှၤသူန့ၢ်ဒံးဒၣ်တၢ်လီၤ. အဃိန့ၣ် တဲဝဲဒၣ်ပှၤလၢအသူ Starlink အ connection တဂၤ အဝဲပာ်ဖျါထီၣ်ဝဲဒၣ်ဒီး KIC အတၢ်ကစီၣ် အဝဲတဲဝဲဒၣ်ကကါအံၤ พื้นที่รอบค่ายทหารถูกตัดการเชื่อมต่อเป็นจำนวนมาก တဲဝဲဒၣ်လၢသုးအတၢ်လီၢ်န့ၣ် ဒုးဘၣ်တၢ်ဒီၣ်တဲာ်ကွံာ်ဝဲဒၣ် Starlink အ connection န့ၣ် ဖးအါညါ ဝံၤဘျီန့ၣ် တဲဝဲ และไม่แน่ใจว่าเกี่ยวข้องกับภูมิภาคของบัญชีผู้ใช้หรือไม่ တဲဝဲဒၣ်န့ၣ် မ့ၢ်အကလဲၤဘၣ်ထွဲလိာ်သးဒီး အဝဲဒၣ်တၢ်လၢပှၤသူ Starlink န့ၣ် အခီပညီ နကဘၣ် log in မး နကဘၣ်ကွဲးလီၤ နမံၤနသၣ်နတၢ်အိၣ်တၢ်ဆိးအလီၢ် နီၤ ဘၣ်တဘၣ်မ့ၢ်ကဘၣ်ထွဲလိာ်သး ကကန့ၢ်အဒုးတဲတဘၣ်ဘၣ် နီၤ ဘၣ်မနုၤအဃိသတးလဲၣ် တဲဝဲဒၣ်ပှၤလၢအသူ Starlink ခါခါအံၤန့ၣ် အခိၣ်နူာ်ဆှးမး လီၤဆီဒၣ်တၢ် scammer န့ၣ် တဲဝဲဒၣ် အဝဲ log in ဝဲဒၣ်န့ၣ် တကွဲးလီၤဝဲဒၣ်လၢ log in လၢယိၤကီၢ်ဘၣ်, အဝဲကွဲးလီၤဝဲဒၣ် log in ဝဲဒၣ်လၢ Philippines အကီၢ် တဲဝဲဒၣ်. အဃိသတးဒီးန့ၣ် မ့ၢ်သူလၢ Philippines အကီၢ်န့ၣ်ဒီး ဘၣ်တဘၣ် Elon Musk တကျၢၤဘၣ်သ့ၣ်သ့ၣ်အီၤပှၤတဂၤ တဲတဘၣ်ဘၣ်တၢ်တခါန့ၣ် ယဆိကမိၣ်သးပှၤခိၣ်နူာ်ထီခိၣ်နူာ်ဒိၣ်ဒ်သိးဒီး Elon Musk ဒုးအကလီၤတိၢ်လၢတၢ်တကွဲးဒုး ယဆိကမိၣ်သးတမ့ၢ်ဘၣ်, ယဆိကမိၣ်ကကန့ၣ်မး, ဘၣ်ဆၣ်သနာ်က့န့ၣ်ဒီး တဲဝဲဒၣ်တၢ်မၤသးဒ်န့ၣ် ဖဲမဟါတနံၤ ကကအံၤသပှၢ်ကတၢၢ်လီၤ. ဝံၤဘျီန့ၣ်ဒီး တၢ်ကစီၣ်ကွဲးဝဲဒၣ်ကကအံၤ စးထီၣ်လၢပယီၤဟံးဆူၣ်တၢ်စိတၢ်ကမီၤ ဖဲ 2021 န့ၣ်ဒီး ပကထံၣ်ဘၣ်လၢတဲဝဲဒၣ်လၢပယီၤသုးသနာ်က့န့ၣ် အသုဝဲသ့ၣ်တဖၣ် ဒီၣ်တဲာ်ဖၠးတဲာ်ကွံာ်စ့ၢ်ကီးဝဲဒၣ်တၢ်ဆဲးကျိးဆဲးကျၢ လၢထံဆၢကီၢ်ဆၢ လၢတၢ်လီၢ်တဘျုးတီၤစ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး တုၤမ့ၢ်လၢပယီၤဒီးဒီၣ်တဲာ် ယိၤတကပၤန့ၣ်ဒီး ဒီၣ်တဲာ်စ့ၢ်ကီးဝဲဒၣ် internet အ connection သ့ၣ်တဖၣ်အဃိသတးဒီးန့ၣ် တဲဝဲဒၣ်ပှၤလၢအိၣ်လၢထံဆၢကီၢ်ဆၢသ့ၣ်တဖၣ်န့ၣ်ဒီး ခဲခါအံၤ ဘၣ်ဟဲက့ၤသူဝဲဒၣ် Starlink ဒ်သိးဒီးကသူဝဲဒၣ်လၢတၢ်ဆဲးကျိးဆဲးကျၢအဂီၢ်သ့န့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ် Starlink ဒီးပှၤအလုၢ်အပှ့ၤဒီး ကၢကဒၢ တလါန့ၣ် တဲဝဲဒၣ်တုၤလၢတလါ 5 မၢလၢစ့ယိၤညါ တဲဝဲဒၣ် ในขณะเดียวกันธุรกิจหลอกลวงทางการเงิน สแกม ในฝั่งชายแดนไทย และเมืองเมียวดีก็หันมาใช้เครือข่าย Starlink อย่างแพร่หลายเช่นกัน တဲဝဲဒၣ် scammer ပှၤလၢအလံၣ်အီၣ်တၢ်သ့ၣ်တဖၣ်န့ၣ် ခဲခါအံၤသနာ်က့ အသူဝဲသူ internet လၢပယီၤတသ့ဘၣ် လၢယိၤတသ့ဘၣ် သူစ့ၢ်ကီးဝဲဒၣ် Starlink သ့ၣ်တဖၣ်အံၤ စ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ် ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ကကါအံၤ တဲဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်အံၤန့ၣ်ဒီး AFP အတၢ်ကစီၣ် ပာ်ဖျါထီၣ်ဝဲဒၣ်ကကါအံၤ တဲဝဲဒၣ် အမဲရကၤအ Congress အဘျီၣ်န့ၣ်ဒီး အသူဝဲသ့ၣ်တဖၣ်န့ၣ် စးထီၣ်ဃိထံဝဲဒၣ်ပှၤလၢအသူ Starlink သ့ၣ်တဖၣ် တဲဝဲဒၣ်ပှၤလၢအသူ Starlink သ့ၣ်တဖၣ်အံၤန့ၣ် ဘၣ်ဒီးကသူဝဲဒၣ်လၢတၢ်လံၣ်အီၣ်လီအီၣ် ပှၤဂုၤပှၤဂၤလၢဟီၣ်ခိၣ်ဒီတဖျၢၣ် လီၤဆီဒၣ်တၢ်ပှၤလၢအသူ Starlink လၢအအိၣ်ဝဲဒၣ်လၢရၤမတံအဝ့ၢ်သ့ၣ်တဖၣ်တဲဝဲ အဃိသတးဒီးန့ၣ် တဲဝဲဒၣ် ပှၤလၢအပာ်ဖျါထီၣ်တၢ်တခါန့ၣ် အမံၤဝဲဒၣ်လၢ UK Myanmar အသူဝဲသ့ၣ်တဖၣ်ပာ်ဖျါထီၣ်စ့ၢ်ကီးဝဲ တဲဝဲဒၣ်လၢ การฉ้อโกงทางไซเบอร์ ในภูมิภาคเอเชียตะวันออกเฉียงใต้ สร้างความเสียหายไปแล้วกว่า 37 ล้านดอลลาร์สหรัฐ တဲဝဲဒၣ်လၢ UK Myanmar ပာ်ဖျါထီၣ်ဝဲဒၣ်လၢ တၢ်လံၣ်အီၣ်လီအီၣ်လၢ cyber အံၤ လီၤဆီဒၣ်တၢ်လၢ Southeast Asia လၢပအိၣ်အံၤတကပၤအံၤန့ၣ် ဒုးကဲထီၣ်ဝဲဒၣ်တၢ်ဟးဂူာ်ဟးဂီၤ ပှၤလၢအကျိၣ်လၢာ်အစ့လၢာ်သ့ၣ်တဖၣ် လၢပှၤသ့ၣ်တဖၣ်အံၤန့ၣ်အဃိန့ၣ် တစှၤန့ၢ်ဒံးအ dollar 37 ကကွဲၢ်ဘး တဲဝဲဒၣ်. အဃိသတးဒီးန့ၣ်ဒီး တကးဒံးဘၣ် တဲဝဲဒၣ်ဖဲ 15 သီ 10 2025 ဖဲအပူၤကွံာ်မဟါတဟါအံၤန့ၣ် UK Myanmar အဝဲပာ်ဖျါထီၣ်စ့ၢ်ကီးဝဲဒၣ် အမဲရကၤ ဒီး United Kingdom အသုဝဲသ့ၣ်တဖၣ်န့ၣ် ကဖီၣ်လီၤစု ဝံၤဘျီန့ၣ် တဲဝဲဒၣ် ကစးထီၣ်သုးကျဲၤမၤဃံးဝဲဒၣ် online တၢ်လံၣ်အီၣ်လီအီၣ်သ့ၣ်တဖၣ်အံၤန့ၣ်လီၤ. တၢ်ကစီၣ်န့ၣ်ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး မၤကွၢ်မ့ၢ်မုာ်နီတထံၣ်ဧါ. ဘၣ်မနုၤအဃိသတးလဲၣ် ပထံၣ်ဘၣ်လၢပှၤသ့ၣ်တဖၣ်အံၤန့ၣ်ဒီး အိၣ်မူလၢအလံၣ်အီၣ်လီအီၣ်ပှၤဂုၤပှၤဂၤလီၤ. လီၤပျံၤလီၤဖုး အၢထီၣ်သီထီၣ်ရုရုလီၤ. တၢ်ကွၢ်ကၠးဒီးတၢ်အၢတၢ်သီတၢ်လီၤပျံၤလီၤဖုးသ့ၣ်တဖၣ်အံၤ ဘၣ်ဟဲအိၣ်ကဒီးလၢပထံလီၢ်ကီၢ်ပူၤ လီၤဆီဒၣ်တၢ်ကညီကီၢ်ကဒီး တၢ်ဘၣ်ဒိဆါဒိၣ်ဒိၣ်မုၢ်မုၢ်တၢ်တခါအံၤလီၤ. Okay ယၤဒီး အဝဲအံၤန့ၣ်ဒီးမ့ၢ်ဝဲဒၣ် Starlink အ connection တၢ်ကီတၢ်ခဲကဲထီၣ်ဝဲဒၣ်အသး ဒီးပဆၢမုၢ်လၢ်လၢကကဲထီၣ်ဝဲဒၣ် အသးထဲလၢပှၤလၢ အလံၣ်အီၣ်လီအီၣ်တၢ်သ့ၣ်တဖၣ်န့ၣ် အဂီၢ်ဘၣ်မနုၤအဃိသတးလဲၣ်န့ၣ်ဒီး လၢပပှၤသ့ၣ်တဖၣ်အဂီၢ်န့ၣ်ဒီး ပသူစ့ၢ်ကီး Starlink အိၣ်တနီၤစ့ၢ်ကီး ပတဲညီလိၤလိၤမး တမ့ၢ်လၢပကးဘံးကးဘၢဘၣ်. Okay ယၤဒီး အဝဲအံၤန့ၣ်ဒီးမ့ၢ်ဝဲဒၣ် The Reporter အတၢ်ကစီၣ်ပာ်ဖျါဃာ်ဝဲဒၣ်န့ၣ်လီၤ. ဟံးန့ၢ်ဒီးတဲဂုာ်တမူတကိးသ့ၣ်တဖၣ် အိၣ်ကီးအဝဲတစဲးဖိဒံး ဖဲမဟါတနံၤတံၤသကိးတဂၤ အဝဲဆဲးကျိးယၤတဲဝဲဒၣ် သးနၢ်ဟူလၢ Starlink အ connection လီၤမၢ် တဲဝဲဒၣ်မ့ၢ်ယိၤတၢ်ကစီၣ်ကွဲးဖျါဝဲဒၣ်က့ဧါ, ယတဲဝဲတသ့ၣ်ညါဒံးဘၣ် တၢ်တခါန့ၣ် ဒီးအကးယၤဝံၤဘျီန့ၣ်ဒီး ယတပာ်သူၣ်ပာ်သးက့ဘၣ် ဒီးယပီထံၣ်က့ၤတၢ်ကစီၣ်ဖဲအံၤလီၤ, ဖဲတဂီၤညါအံၤလီၤ. အဃိသတးဒီးန့ၣ်ဒီး ယဟံးန့ၢ်ဒီးယကရီဟဲတဲဂုာ် တမူတကိးသ့ၣ်တဖၣ် ဘၣ်ဃးဒီး Starlink connection အတၢ်ကီတၢ်ခဲကဲထီၣ်န့ၣ်လီၤ. အဃိန့ၣ်ဒီး ပဆၢမုၢ်လၢ်လၢ Elon Musk အဝဲဒၣ်မ့ၢ်ဝဲ Starlink အနီၢ်ကစၢ်တဂၤအံၤန့ၣ် ကလူၤဃိထံဝဲဒၣ်မ့ၢ်လီၤတံၢ်လီၤဆဲးတစဲးဖိ လၢပှၤလၢအသူဝဲဒၣ်လၢ scammer သ့ၣ်တဖၣ်န့ၣ် ခီပညီဒီး မ့ၢ်မၤလီၤမၢ်ဝဲဒၣ်ဒီး မၤလီၤမၢ်ကွံာ်ထဲလၢ ပှၤလၢအသူဝဲဒၣ်လၢတၢ်ဟးလံၣ်အီၣ်လီအီၣ်သ့ၣ်တဖၣ်အံၤအဂီၢ်ကကန့ၣ်မး, မ့မ့ၢ်ကဲလၢနတပျ့ၤညီခဲလၢာ်ခဲဆ့ဒီး ဘၣ်ဒိဘၣ်ထံးဃုာ်ဒီးပှၤလၢအသူဝဲဒၣ်လၢ တၢ်ကဲဘျုးကဲဖှိၣ်လၢနီၢ်ကစၢ်အဂီၢ် မ့ၢ်ဘၣ်ဝံသးစူၤလၢပှၤလၢတၢ်ရ့ဒိၣ်သ့ၣ်တဖၣ်အဂီၢ်မး, မ့ၢ်ဘျးဃုာ်ကန့ၣ်ခဲလၢာ်လၢ နကဘၣ်ဒိဘၣ်ထံးဃုာ်ဒီးပှၤကူဖိပှၤကညီဖိသ့ၣ်တဖၣ်စ့ၢ်ကီးလီၤ. တမံၤဂ့ၤတလါဂ့ၤဒီး ပကဘၣ်အိၣ်ခိးကွၢ် လၢအမဲရကၤဒီး UK န့ၣ်မ့ၢ်ကမၤဝဲဒၣ်အပိၢ်စၢ်ကကလဲၣ်. ယဆိကမိၣ်မ့မ့ၢ်ဖဲမဟါတနံၤ ပှၤမ့ၢ်မၤဝဲဒၣ်ယၤန့ၣ် အခီပညီ Elon Musk စးထီၣ်စါပၠးကွၢ်ဝဲတစဲးဖိလံ လၢတၢ်ကမၤသးကကလဲၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.